ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ဒၣ်ခဲအံၤန့ၣ်နီၤ မ့ၢ်ဝဲဒၣ်ကီၢ်အံၣ်စရ့လးနီၤ, Israel နီၤ, အဝဲမၤဝဲဒၣ်တၢ်ဃူတၢ်ဖိးလၢအဝဲန့ၣ် UAE န့ၣ်လီၤနီၤ. ဒီး UAE န့ၣ်နီၤ မ့ၢ်ဝဲဒၣ်ပှၤ Arab အထံကီၢ်အကျါတဘ့ၣ် ဒီးမ့ၢ်စ့ၢ်ကီးထံကီၢ်လၢအလဲၤထီၣ်လဲၤထီကတၢၢ် အထူးတီၤကတၢၢ်လၢဟီၣ်ခိၣ်ချၢလၢဘၣ်တၢ်ပၢအီၤလၢစီၤလိာ်စီၤပၤန့ၣ်လီၤနီၤ. ဒီး UAE န့ၣ်နီၤ ပကိးဝဲဒၣ်လၢအထီန့ၣ်နီၤ United Arab Emirates နီၤ, United Arab Emirates ဘၣ်ဆၣ်ဒီးထီတလၢအဃိန့ၣ် ပှၤကိးဖုလၢ UAE မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ပှၤ Arab ဖိအဘီမုၢ်စၢၤဖိတဘ့ၣ်နီၤ လၢအကဲဒိၣ်လၢဟီၣ်ခိၣ်ချၢခီဖျိလၢရ့ၣ်နီၣ်သိအဃိနီၤ. ဒီး ဒ်အဝဲန့ၣ် နမ့ၢ်ကွၢ်ဒၣ်လၢတၢ်စံၣ်စိၤတဲစိၤဝံၤတၢ်ကစီၣ်ပူၤန့ၣ်နီၤ ထီဘိန့ၣ် နကနၢ်ဟူဘၣ်ဒၣ်လၢနီၤ ကီၢ်အံၣ်စရ့လး ဒီးအဝဲန့ၣ် ထံကီၢ်လၢအိၣ်လၢအကပၤဝးဝးတဖၣ်လၢအမ့ၢ်ဒၣ်ပှၤ Arab အထံကီၢ်တဖၣ်န့ၣ်နီၤ ထီဘိန့ၣ်အိၣ်ဒီးတၢ်ဘၣ်ဂံာ်ဂူာ်နီၤ တၢ်ဒုးလိာ်ယၤလိာ်သးနီၤ တၢ်ဂုာ်လိာ်သးဟီၣ်ခိၣ်ကပံာ်တၢ်လီၢ်တၢ်ကျဲမ့ၢ်နီၤ. ဘၣ်မနုၤဃိလဲၣ်နီၤ အံၣ်စရ့လးကီၢ်န့ၣ်နီၤ မ့ၢ်ဝဲဒၣ်ကီၢ်တဘ့ၣ်လၢအအိၣ်ဝဲဒၣ်လၢအဝဲန့ၣ် တၢ်လီၤစီဆှံလၢကယဲၢ် တၢ်ဘူၣ်တၢ်ဘါအဒိၣ်တဖၣ်န့ၣ်နီၤ ပာ်လုၢ်ပာ်ပှ့ၤဝဲအလီၢ်နီၤ. ဝ့ၢ်ယရူၤၡလ့ၣ် လီၤဆီဒၣ်တၢ်ဝ့ၢ်ယရူၤၡလ့ၣ်န့ၣ်နီၤ အိၣ်ဝဲဒၣ်မိၢ်စလ့ၣ် အဝဲန့ၣ်မိၢ်စလ့ၣ်တၢ်ဘါလီၢ်ခိၣ်သ့ၣ်အိၣ်က့နီၤ ဒီးပှၤယူဒၤဖိတၢ်ဘူၣ်တၢ်ဘါလီၢ်ခိၣ်သ့ၣ်အိၣ်က့ ဒီးပှၤခရံာ်ဖိအဂီၢ်စ့ၢ်ကီးမ့ၢ်ဝဲဒၣ် စံၣ်စိၤနုာ်တၢ်လၢအရ့ဒိၣ်တဖၣ်အိၣ်စ့ၢ်နီၤ ကစၢ်ခရံာ်အိၣ်ဖျဲၣ်ထီၣ်လီၢ်နီၤ ကစၢ်ခရံာ် လဲၤတၢ်က့ၤတၢ်နီၤ ကစၢ်ခရံာ်စိာ်တၢ်သးခုကစီၣ်အလီၢ် ဒီးအဝဲ တၢ်ပျၢ်ထီအလီၢ် တၢ်မၤသံအလီၢ် တၢ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ ဘီမုၢ်တဘ့ၣ်န့ၣ်မ့ၢ်နီၤ ကီၢ်အံၣ်စရ့လးန့ၣ်နီၤ လၢအဝဲန့ၣ် ပှၤ Arab ဖိအဂီၢ်နီၤ ပှၤမိၢ်စလ့ၣ်အဂီၢ်မ့ၢ်ဂ့ၤ ပှၤခရံာ်ဖိအဂီၢ်မ့ၢ်ဂ့ၤ ပှၤယူဒၤဖိနီၤ တၢ်ဘူၣ်တၢ်ဘါအဂီၢ်မ့ၢ်ဂ့ၤနီၤ မ့ၢ်ဒၣ်လီၢ်ခၢၣ်သးအဃိသတးန့ၣ်နီၤ အဝဲသ့ၣ်အ့ၣ်လိာ်ဝးလိာ်သး ဒုးလိာ်သး လူလိာ် ဂုာ်လိာ်ဝဲဒၣ်တၢ်လီၢ်ဝဲန့ၣ်နီၤ လၢနံၣ်တဖၣ်လၢ အကယၤကယၤလံနီၤ လၢအဝဲန့ၣ် တချုးကစၢ်ခရံာ်အစိၤလံန့ၣ် မ့ၢ်ဖးလၢလံာ်စီဆှံအလီၢ်လံၤန့ၣ် နကထံၣ်နီၤ ကီၢ်အံၣ်စရ့လးဒုးလိာ်သးဒီး ဖလ့ၡသးဖိလၢအမ့ၢ်ဒၣ် Palestine နီၤ လၢမုၢ်တနံၤညါအံၤ ဒီးကီၢ်အံၣ်စရ့လးဒုးလိာ်သးဒီးကီၢ်လဘါနိၣ်လၢအမ့ၢ်ဒၣ် Lebanon လၢပနၢ်ဟူဝဲဒၣ်အဂ့ၢ်လၢ တၢ်ပိာ်ဖးထီၣ်ဖးဒိၣ်လၢဝ့ၢ်ဘံရူနီၤ တယံာ်ဒံးဘၣ်အဂ့ၢ်နီၤ ဒီးထံကီၢ်ဂုၤဂၤလၢအအိၣ်ဘူးတဖၣ်နီၤ အဃိသတးန့ၣ်နီၤ အဝဲသ့ၣ်ကဲဝဲဒၣ်ထီဒုၣ်ဒါလိာ်သးမ့ၢ်နီၤ ကီၢ်အံၣ်စရ့လးန့ၣ် ထီဒုၣ်ဒါဒီး Arab ဘီမုၢ်တဖၣ်နီၤ ဒီးတနံၤညါအံၤန့ၣ် တၢ်ကစီၣ်လၢအဝဲန့ၣ်ရၤလီၤသးန့ၣ်နီၤ ထံဒိၣ်ကီၢ်လဲၢ်အါဘ့ၣ်တဲဝဲဒၣ် အဝဲအံၤန့ၣ်မ့ၢ်ဝဲဒၣ် စံၣ်စိၤနုာ်နီၤ တၢ်လၢအဝဲန့ၣ်အဒိၣ်မုၢ်အကဲထီၣ်တခါ ဘၣ်မနုၤဃိလဲၣ်နီၤ တၢ်လီၢ်လၢထီဘိ အိၣ်ဒီးအဝဲန့ၣ်တၢ်ဒုးတၢ်ယၤဝဲအံၤန့ၣ်နီၤ ထံကီၢ်အဆိကတၢၢ်တဘ့ၣ် Arab ထံကီၢ်အဆိကတၢၢ်တဘ့ၣ်လၢအမ့ၢ်ဒၣ် United Arab Emirates န့ၣ်နီၤ မ့ၢ်ဝဲဒၣ် ပှၤ Arab ဖိအထံကီၢ်ဘီမုၢ်အဆိကတၢၢ်တဘ့ၣ်လၢအမၤတၢ်ဃူတၢ်ဖိးဒီးအဝဲန့ၣ် ကီၢ်အံၣ်စရ့လးန့ၣ်လီၤနီၤ. ဒီးတၢ်ဃူတၢ်ဖိးဝဲန့ၣ်နီၤ အကိးဝဲဒၣ်မံၤလၢ Abraham Agreement နီၤ စံးတၢ်န့ၣ် အၤဘြၤဟၣ် တၢ်သးလီၤပလိာ်နီၤ. ဒီး agreement န့ၣ် စံးတၢ်န့ၣ် ပှၤခံဖုလၢအတၢ်သးဘၣ်လိာ် အတၢ်သးလီၤပလိာ်နီၤ. အဃိသတးန့ၣ်နီၤ အဝဲသ့ၣ်မၤဝဲဒၣ် တၢ်ဃူတၢ်ဖိးဝဲအံၤန့ၣ်နီၤ အဝဲန့ၣ် ကိးဝဲဒၣ်မံၤလၢ Abraham Agreement ဒီးဘၣ်တၢ်အဝဲန့ၣ်ဘိးဘၣ်ရၤလီၤလၢ ကီၢ်အမဲရကၤကီၢ်ခိၣ် Donald J Trump န့ၣ်လီၤနီၤ. အဝဲဘိးဘၣ်ရၤလီၤဝဲဒၣ်တနံၤညါအံၤနီၤ. ဒီး ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ ကီၢ်အံၣ်စရ့လးကပျၢ်လီၤကွံာ်ဝဲဒၣ်နီၤ ကပျၢ်စုပျၢ်ခီၣ်ကွံာ်ဝဲဒၣ် တၢ်လီၢ်လၢအဟံးက့ၤဝဲဒၣ်လၢ West Bank လၢအဘၣ်ဃးဝဲဒၣ်ဒီးပှၤအဝဲန့ၣ် Palestine နီၤ ပှၤဖလ့ၡသးဖိအတၢ်လီၢ်ဝဲန့ၣ်စ့ၢ်ကီးနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်သန့လၢ Tel Aviv နီၤ Tel Aviv န့ၣ် အကဲဝဲဒၣ် အံၣ်စရ့လးဝ့ၢ်ခိၣ်နီၤ ဒီးတၢ်ဒုးအိၣ်ထီၣ်န့ၣ် ပှဲၤထီၣ်အနံၣ် 100 ဒ်လီၤဒီး ဝ့ၢ်ခိၣ် Tel Aviv ဝဲန့ၣ်နီၤ. ဒီးအဝဲန့ၣ် ကီၢ်အံၣ်စရ့လးစ့ၢ်ကီးနီၤ ကဲထီၣ်န့ၣ်လၢအဝဲန့ၣ်ဟီၣ်ခိၣ်တၢ်ဒုးဖးဒိၣ်ဝံၤစ့ၢ်ကီးလီၤမ့ၢ်နီၤ. အဃိသတးန့ၣ် ကီၢ်အံၣ်စရ့လးန့ၣ် အိၣ်ဘၣ်စၢၤဖးယံာ်လံဘၣ်ဆၣ်ဒီးတၢ်တပာ်ပနီၣ်ဒ်အမ့ၢ်ထံကီၢ်တဘ့ၣ်ဘၣ်ဒီး တုၤလၢအဝဲန့ၣ် British မ့ၢ်နီၤ အဝဲန့ၣ်အဲကလံးပာ်ပနီၣ်ဝဲဖဲန့ၣ်ဘၣ် စးထီၣ်တဘျီဃီန့ၣ် တၢ်ပြူထီၣ်နီၤ အဝဲန့ၣ် ပှၤ Arab ဘီမုၢ်တဖၣ်န့ၣ် ဂဲၤဆၢထၢၣ်ထီဒါကီၢ်အံၣ်စရ့လးကိးဘ့ၣ်ဒဲးနီၤ. အဃိသတးန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အံၣ်စရ့လးဆံးဆံးဖိနီၤ အိၣ်ကဝီၤဃာ်ဒီးဒုၣ်ဒါတဖၣ်ဒီးအိၣ်မူဝဲသ့နီၤ. ဒီးအဝဲန့ၣ်နီၤ တနံၤညါအံၤန့ၣ်နီၤ Tel Aviv တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အံၣ်စရ့လးဖိအဝဲန့ၣ် အကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် Benjamin Netanyahu နီၤ အဝဲန့ၣ် အကဲဝဲဒၣ် အံၣ်စရ့လးအဝဲန့ၣ် အကိတိာ်ခိၣ်ကျၢၢ်နီၤ အမံၤမ့ၢ်ဝဲဒၣ် Benjamin Netanyahu နီၤ တဲဝဲဒၣ်လၢနီၤ အဝဲသ့ၣ်အတၢ်မၤသကိးဝဲဒၣ် အဝဲန့ၣ်တၢ်သးလီၤပလိာ်ဝဲအံၤန့ၣ်နီၤ အၢၣ်လီၤဝဲဒၣ်လၢဒ်သိး အၢၣ်လီၤတူၢ်လိာ်ဝဲဒၣ်လၢကပျၢ်ကွံာ်ဝဲဒၣ်စုခီၣ်မ့ၢ်နီၤ, ကဟ့ၣ်လီၤကွံာ်ဝဲဒၣ်တၢ်လီၢ်လၢအဝဲသ့ၣ်ဟံးဃာ်ဝဲ လၢအဘၣ်ဃးဝဲဒၣ်လၢ Palestine နီၤ, တက့လီၤတမံၤခဲလၢာ်ဘၣ်မ့ၢ်နီၤ. အဃိသတးန့ၣ် ဘၣ်ဆၣ်ဒီးတဲဝဲဒၣ်နီၤ, ကပျၢ်လီၤဝဲဘှဲဘှဲလီၤမ့ၢ်နီၤ, တမ့ၢ်လၢမၤဝဲဒၣ်တၢ်အၢၣ်လီၤတဘျီဃီဒီးကမၤကပျၢ်လီၤက့ၤတဘျီဃီဘၣ်မ့ၢ်နီၤ. အဃိသတးန့ၣ်နီၤ လၢအဝဲသ့ၣ် statement မ့ၢ်နီၤ, အတၢ်ကွဲးအပူၤန့ၣ်နီၤ တဲဝဲဒၣ် President Donald J. Trump နီၤ, ကီၢ်ခိၣ် Donald Trump, Prime Minister Benjamin Netanyahu နီၤ, အဝဲန့ၣ် ကီၢ်အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu လၢ ဒီးအဝဲန့ၣ် UAE နီၤ အစီၤပၤနီၤ, Abu Dhabi စီၤပၤ, ဒီး UAE န့ၣ် အဝဲန့ၣ် အဝ့ၢ်ခိၣ်န့ၣ်မ့ၢ်ဝဲဒၣ် Abu Dhabi နီၤ, ယလဲၤတူၢ်ဘၣ်ဖဲန့ၣ် Abu Dhabi ဒီး အဝဲန့ၣ် ဘၣ်တၢ်ပၢအီၤလၢအဝဲန့ၣ်စီၤပၤဟံၣ်ဒူၣ်ဃီထၢမ့ၢ်နီၤ, ဒ်သိး စီၤပၤသ့ၣ်န့ၣ်နီၤ အဝဲဟံၣ်ဒူၣ်ဃီထၢန့ၣ် ဒ်သိးပၢဝဲဒၣ်တၢ်လီၢ်လၢဝ့ၢ်ပူၤန့ၣ် တဂၤတတီၤတဂၤတတီၤဒ်န့ၣ်မ့ၢ်နီၤ, ဝ့ၢ်တဂၤတဖျၢၣ်တဂၤတဖျၢၣ်ဒ်န့ၣ်မ့ၢ်နီၤ, ဒီးအဝဲမၤဝဲတၢ်ဃူတၢ်ဖိးအံၤန့ၣ်နီၤ မ့ၢ်ဝဲဒၣ် UAE အစီၤပၤလၢအဒိၣ်ကတၢၢ်တဂၤနီၤ, လၢအပၢဝဲဒၣ် Abu Dhabi နီၤ, ဒီးအမံၤမ့ၢ်ဝဲဒၣ် Sheikh Mohammed bin Zayed နီၤ, Sheikh Mohammed bin Zayed ဒီးအဝဲမၤသကိးဝဲဒၣ် တၢ်မုာ်တၢ်ခုၣ်အလံာ်ဃံဃာ်ဝဲအံၤနီၤ, ဒီး အဝဲသ့ၣ်ခံ ထံကီၢ်ခံဘ့ၣ်န့ၣ်နီၤ လၢကီၢ်အမဲရကၤလၢအဘၢၣ်စၢၤ ကျဲ ပတဲတၢ်လဲၣ် ကတိၤခဲန့ၢ်သး ဒီးအဝဲသ့ၣ်မၤဝဲဒၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်ဝဲအံၤနီၤ, ဒီးတၢ်ဝဲအံၤန့ၣ်နီၤ တဲဝဲဒၣ်လၢအမ့ၢ်ဝဲဒၣ် တၢ်လၢအကဲဝဲဒၣ်တၢ်စံၣ်စိၤနုာ်တခါလၢမုၢ်ထီၣ် တၢ်ခၢၣ်သးလီၢ်ကဝီၤနီၤ, လီၢ်ကဝီၤ အဝဲန့ၣ်ထံကီၢ်လၢအဝဲန့ၣ် အအိၣ်ဒီးတၢ်ဘၣ်ဂံာ်ဂူာ်အကျါန့ၣ်နီၤ, ကီၢ်အံၣ်စရ့လး ဒီးအဝဲန့ၣ် UAE န့ၣ်မ့ၢ်ဝဲဒၣ်ထံကီၢ်ဆိကတၢၢ်တဘ့ၣ်လၢဖီၣ်လိာ်စုမ့ၢ်နီၤ, ဒီးအဝဲသ့ၣ်အတၢ်ဖီၣ်လိာ်စုဝဲအံၤန့ၣ်နီၤ တဲဝဲဒၣ် ကကဲထီၣ်ဝဲဒၣ်တၢ်ဘၣ်ဘျုးလၢထံကီၢ်ခံဘ့ၣ်လၢအဂီၢ်ဒီဒူၣ်နီၤ, စံးတၢ်န့ၣ်နီၤ ထံကီၢ်လၢအမ့ၢ်အိၣ်မ့ၢ်ဖီၣ်လိာ်စုမ့ၢ်အိၣ်ဒီးတၢ်မုာ်တၢ်ခုၣ်န့ၣ်နီၤ အဝဲသ့ၣ်ကဟ့ၣ်ဝဲဒၣ်ထံကီၢ်လၢန့ၣ်တဘ့ၣ်အထံဖိကီၢ်ဖိတၢ်ခွဲးတၢ်ယာ်လၢ ကလဲၤဟးလၢထံလီၢ်ကီၢ်ပူၤလၢတလိၣ်ဒီး visa ဘၣ်နီၤ, ဒ်န့ၣ်အသိးကမၤသကိးဝဲဒၣ်မုၢ်ကျိၤဝဲၤကွာ်နီၤ, ကဒုးအိၣ်ထီၣ်ဝဲဒၣ် တၢ်ရ့လိာ်မုာ်လိာ်သးနီၤ, ဒီးတၢ်မၤဝဲဒၣ်မုၢ်ကျိၤဝဲၤကွာ်လၢတၢ်လဲၤထီၣ်လဲၤထီတနံၤညါအံၤ ဘၣ်ဃးဝဲဒၣ်လၢ technology နီၤ, အဝဲန့ၣ် ပၢၤခါနီၤ, တၢ်လဲၤထီၣ်လဲၤထီတဖၣ်နီၤ, ဒီး ဒ်န့ၣ်အသိးစ့ၢ်ကီး ကမၤအါထီၣ်စ့ၢ်ကီးဝဲဒၣ်ထံကီၢ်ခံဘ့ၣ်လၢအဝဲန့ၣ်ပှၤ tourism မ့ၢ်နီၤ, ဒ်သိးထံကီၢ်လၢန့ၣ်ဘ့ၣ်ကလဲၤဟးလၢထံကီၢ်ဝဲအံၤတဘ့ၣ်မ့ၢ်ဧါနီၤ, ဒ်န့ၣ်အသိးပှၤထံဖိကီၢ်ဖိလၢလၢအံၤတဘ့ၣ်စ့ၢ်ကီး ကလဲၤဟးလၢထံကီၢ်ဝဲန့ၣ်တဘ့ၣ်ဒီး ကဲဝဲဒၣ်ဒ်သိး ခံပာ်လၢာ်န့ၣ်နီၤ ကဒုးအါထီၣ်ဝဲဒၣ်ထံကီၢ်အကျိၣ်အစ့မ့ၢ်နီၤ, ကမၤအါထီၣ်ဝဲဒၣ်ထံကီၢ်အကျိၣ်အစ့ ခီဖျိလၢမုၢ်ကျိၤဝဲၤကွာ်အကျိၤအကျဲမ့ၢ်ဂ့ၤဒီး အဂုၤအဂၤတဖၣ်နီၤ, ဒ်န့ၣ်အသိးနီၤ အဝဲသ့ၣ်တဖၣ်န့ၣ် တၢ်မၤဝဲဒၣ်တၢ်ဃူတၢ်ဖိးဝဲအံၤန့ၣ်နီၤ တဲဝဲဒၣ် ခါဆူညါစ့ၢ်ကီး အဝဲသ့ၣ်တဖၣ်န့ၣ်နီၤ ကမၤသကိးတၢ်လၢတၢ်ဒုးဝဲဒၣ် တၢ်ဆူးတၢ်ဆါဟူးဃာ်မ့ၢ်ဂ့ၤနီၤ, ဒီးကဒုးအိၣ်ထီၣ်စ့ၢ်ကီးဝဲဒၣ်တၢ်မၤလိဝဲဒၣ် COVID-19 တၢ်ဆါဃာ်ဝဲအံၤဂ့ၤ ဒီးကဒုးအိၣ်ထီၣ်ကသံၣ်ကသီသ့ၣ်တဖၣ်နီၤ, ဒီး အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢအရ့ဒိၣ်တခါမ့ၢ်နီၤ, ဒီးကကဲဘျုးဝဲဒၣ်လၢထံကီၢ်ခံဘ့ၣ်လၢာ်နီၤ, ဒီးတၢ်လၢအဝဲန့ၣ်တၢ်ဆူးတၢ်ဆါန့ၣ်နီၤ လၢပစိၤဝဲန့ၣ်နီၤ ပနၢ်ဟူဘၣ် COVID-19 န့ၣ် အဒိၣ်အမုၢ်နီၤ, ဘၣ်မနုၤဃိလဲၣ် ပဟဲဝဲလၢအမဲရကၤနီၤ, လၢအပူၤကွံာ်န့ၣ် တၢ်ဆူးတၢ်ဆါနီၤ တၢ်ဆါတသရိာ်န့ၣ် ထီဘိန့ၣ် ရၤလီၤသးလီၤနီၤ, ရၤလီၤသးနီၤ, ဒ်သိး H1N1 နီၤ HIV နီၤ, တၢ်ဆါသ့ၣ်တဖၣ်န့ၣ် ဒီးလၢ ပတအိၣ်ဖျဲၣ်ဒံးဘၣ်ခါနာ်က့ တၢ်ဆူးတၢ်ဆါလၢအရၤလီၤသးန့ၣ်အိၣ်နီၤ, လၢတၢ်ဟၢဖၢလူတၢ်ဆါနီၤ, ကဲထီၣ်လၢစိၤလၢပျၢၤလံၤလံၤ ဘၣ်ဆၣ်ဒီးလၢပစိၤဒၣ်လဲာ် တၢ်ဆါဒ်န့ၣ်အိၣ်နီၤ, တမူဖိတၢ်ဆါတၢ်သ့ၣ်တဖၣ်န့ၣ်နီၤ, အဃိသတးန့ၣ်နီၤ ခါဆူမဲာ်ညါန့ၣ် ပတၢ်အိၣ်မူန့ၣ် ပမ့ၢ်အိၣ်မူဘၣ်နံၣ်အယံာ်လၢအထီန့ၣ်နီၤ တၢ်ဆူးတၢ်ဆါလၢအကဲရၤလီၤသးန့ၣ် ကအိၣ်ဒံးနီၤ, အဃိသတးန့ၣ်နီၤ ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် မၤသကိးတၢ်လၢကဒုးအိၣ်ထီၣ်ဝဲဒၣ်ကသံၣ်ကသီဒ်တဖၣ်အဂီၢ်န့ၣ်လီၤ. ဒီးအဝဲသ့ၣ်တၢ်မၤသကိးဝဲဒၣ် တၢ်ဃူတၢ်ဖိးဝဲအံၤန့ၣ်နီၤ ကီၢ်အံၣ်စရ့လးကအိးထီၣ်ဝဲဒၣ်ထံကီၢ်လၢအဝဲန့ၣ် ပှၤမူးစလ့ၣ်ဖိလၢအအိၣ်ဝဲဒၣ်လၢ UAE တဖၣ်အဂီၢ် လၢအဝဲသ့ၣ်မ့ၢ်မိၣ်သးလဲၤဘါ လဲၤဘါတၢ်လၢအဝဲန့ၣ် ပတဲတၢ်လဲၣ် မူးစလ့ၣ်အတၢ်ဘါလီၢ်မ့ၢ်နီၤ လၢအအိၣ်လၢအံၣ်စရ့လးပူၤန့ၣ်နီၤ တၢ်ကဟ့ၣ်အီၤတၢ်ခွဲးဒီးအဝဲသ့ၣ်နီၤ လ့ထီၣ်လ့လိၤဝဲန့ၣ်ကညီနီၤ, ဒီး ထံကီၢ်ဝဲအံၤမၤဝဲဒၣ်တၢ်မုာ်တၢ်ခုၣ်န့ၣ်နီၤ ဘီမုၢ်စၢဖှိၣ် UN န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်လၢအမ့ၢ်တၢ်ဂ့ၤဒီးသးခုနီၤ. ဒ်န့ၣ်အသိးနီၤ ထံကီၢ်အဂၤလၢအမ့ၢ်ဝဲဒၣ်ကီၢ်အံၣ်စရ့လး sorry ကီၢ်အဲၤကူပတူးနီၤ Egypt နီၤ Egypt အဝဲန့ၣ် president အကီၢ်ခိၣ်လၢအမ့ၢ်ဝဲဒၣ် Abdel Fattah el-Sisi နီၤ တဲဝဲဒၣ်နီၤ တၢ်ဝဲန့ၣ်မ့ၢ်တၢ်လၢအလီၤထုးန့ၢ်သးတခါမ့ၢ်နီၤ လၢ United Arab Emirates ဒီးအံၣ်စရ့လးမၤဝဲဒၣ်တၢ်ဃူတၢ်ဖိးဝဲအံၤန့ၣ်နီၤ ကဲဝဲဒၣ်တၢ်လၢအလီၤထုးန့ၢ်သးတခါဒီး အဝဲသ့ၣ်ထံၣ်ဆိပာ်ဝဲဒၣ်လၢခါဆူမဲာ်ညါန့ၣ်နီၤ ကမၤအါထီၣ်ဝဲဒၣ်ထံကီၢ်ခံဘ့ၣ်လၢ အကျိၣ်အစ့မ့ၢ်နီၤ ကဘီၣ်ထီၣ်ညီထီၣ်ဒီးကဂုၤထီၣ်ပသီထီၣ်နီၤ. ဒ်န့ၣ်အသိးနီၤ ထံကီၢ်လၢအမ့ၢ်ဒၣ် United Kingdom နီၤ ကီၢ်အဲကလံးစ့ၢ်ကီးနီၤ အဝဲန့ၣ် Boris Johnson စ့ၢ်ကီးနီၤ အဝဲ တူၢ်လိာ်မုာ်ဝဲဒၣ် အဝဲန့ၣ် တၢ်မုာ်တၢ်ခုၣ် အတၢ် တၢ်မုာ်တၢ်ခုၣ် အလံာ်ဃံးဃာ်လၢအဝဲသ့ၣ်မၤတနံၤညါအံၤ ဒ်န့ၣ်အသိးကီၢ် France နီၤ ဒီးအဝဲန့ၣ် Iran နီၤ တဖၣ်စ့ၢ်ကီးနီၤ အဝဲသ့ၣ်တဖၣ်န့ၣ်နီၤ တူၢ်လိာ်ဝဲဒၣ်လၢတၢ်ကဲထီၣ်ဝဲဒၣ်အံၤန့ၣ်နီၤ ပတဲတၢ်လဲၣ် ကမ့ၢ်ဝဲဒၣ်တၢ်မၤအါထီၣ်တၢ်မုာ်တၢ်ခုၣ်မ့ၢ်နီၤ. ဒီး ကီၢ် France န့ၣ် တူၢ်လိာ်ဝဲဘၣ်ဆၣ်ဒီး Iran နီၤ Iran န့ၣ် အဝဲသ့ၣ်တတူၢ်လိာ်ဝဲဘၣ်နီၤ အဝဲတဲဝဲဒၣ်လၢနီၤ တၢ်မၤဝဲဒၣ်တၢ်မုာ်တၢ်ခုၣ်လၢအံၣ်စရ့လးဝဲအံၤန့ၣ်နီၤ တမ့ၢ်လၢကကဲဝဲဒၣ် တၢ်မုာ်တၢ်ခုၣ်အမ့ၢ်အတီဘၣ်နီၤ. အဝဲသ့ၣ်ကိးဝဲဒၣ်ပှၤအံၣ်စရ့လးဖိလၢ Zionist နီၤ ပှၤစံယိၤဖိတဖၣ်နီၤ တဲဒၣ်ပှၤ Zionist တဖၣ်န့ၣ် မ့ၢ်ဝဲဒၣ် criminal နီၤ မ့ၢ်ဝဲဒၣ်ပှၤမၤအၢမၤသီတၢ် ပှၤမၤသံမၤဝီတၢ်ဖိနီၤ. အဃိသတးန့ၣ်နီၤ အဝဲသ့ၣ်နီၤ တဲဝဲဒၣ်လၢ UAE တကြၢးလၢအဝဲန့ၣ်မၤတၢ်ဃူတၢ်ဖိးဒီးအဝဲသ့ၣ်ဘၣ်နီၤ. ဒ်န့ၣ်အသိးနီၤ ထံကီၢ်လၢအဝဲန့ၣ် အတဘၣ်သးဘၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ် Palestine နီၤ ကီၢ်ပလ့ၡသးနီၤ အဝဲသ့ၣ်တဲဝဲဒၣ်နီၤ အခိၣ်နၢ်တဂၤနီၤ အမံၤမ့ၢ်ဒၣ် Hannah Ashwari နီၤ တဲဝဲဒၣ်နီၤ May you never experience the agony of having your country stolen နီၤ တဲဒၣ် မ်သုတဘၣ်ကွၢ်ဆၢၣ်မဲာ်ဒီး အဝဲန့ၣ်တၢ်ဂုာ်န့ၢ်ဆူၣ် တၢ်ဟုၣ်န့ၢ်ဝဲဒၣ်နထံကီၢ်တဂ့ၤနီၤ. May you never feel the pain of living in captivity under occupation နီၤ မ်သုတအိၣ်ဘၣ်လၢအဝဲန့ၣ်တၢ်ဒုးဃာ်တၢ်စၢဃာ်အဖီလာ်တဂ့ၤနီၤ. May you never witness the demolition of your home or murder of your loved ones နီၤ မ်သုတဘၣ်ကွၢ်ဆၢၣ်မဲာ်ဒီး တၢ်မၤလီၤပှီၢ်နဟံၣ်နဃီဒီးမၤသံမၤဝီပှၤလၢနအဲၣ်အီၤတဖၣ်တဂ့ၤနီၤ. May you never be sold out by your friends နီၤ မ်နသကိးသုတဆါလီၤအီၤနၤတဂ့ၤနီၤ. ဒီးလၢအဝဲန့ၣ် ပှၤအဝဲန့ၣ် ပလ့ၡသးတဖၣ်န့ၣ်နီၤ Palestine နီၤ တဖၣ်န့ၣ်အဂီၢ်ဒီး အဝဲထံၣ်ဝဲဒၣ်လၢ တၢ်ဃူတၢ်ဖိးလၢ UAE မၤဒီး အဝဲန့ၣ် အံၣ်စရ့လးဝဲအံၤန့ၣ်နီၤ မ့ၢ်ဝဲဒၣ် တၢ်ယိကဒါက့ၤဘီနီၤ. ဘၣ်မနုၤဃိလၢအဝဲသ့ၣ်ကဲဒၣ် Muslim အဒူၣ်အထၢမ့ၢ်ဧါ, ပှၤလၢအနာ်ဝဲဒၣ် Muslim ဒီးကဲစ့ၢ်ကီးဒၣ်ပှၤ Arab အဒူၣ်အထၢမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်နီၤ တၢ်မၤဝဲဒၣ်တၢ်ဃူတၢ်ဖိးဝဲန့ၣ် မ့ၢ်ဝဲဒၣ်တၢ်ယိကဒါက့ၤဘီဒီးမ့ၢ်ဝဲဒၣ်နီၤ UAE န့ၣ် ဆါလီၤက့ၤဝဲဒၣ် အသကိးလၢအဝဲန့ၣ် ဒုၣ်ဒါအိၣ်နီၤ. အဝဲသ့ၣ်ထံၣ်ဝဲဒၣ်ဒ်န့ၣ်နီၤ ဒီးအဝဲသ့ၣ်တဘၣ်သးဝဲဘၣ်နီၤ. ဒီးတဲဝဲဒၣ်နီၤ ကီၢ်အံၣ်စရ့လးမ့ၢ်အဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်လၢအမ့ၢ်အတီန့ၣ်နီၤ အဝဲကဘၣ်ဟ့ၣ်လီၤက့ၤဝဲဒၣ် ဟီၣ်ခိၣ်လၢအဝဲသ့ၣ်ဟံးန့ၢ်ဆူၣ် ဟံးန့ၢ်ဆူၣ်လၢပှၤပလ့စတၢ်အအိၣ်နီၤ လၢအဝဲန့ၣ် တၢ်ဒုးကဲထီၣ်ဝဲဒၣ်ခီၣ်ထံးဖဲလၢအဝဲန့ၣ် British မ့ၢ်နီၤ ကီၢ်အဲကလံးဒုးအိၣ်ထီၣ်ဝဲဒၣ်ကီၢ်အံၣ်စရ့လးအခါန့ၣ်နီၤ. အဃိသတးန့ၣ်နီၤ တချုးဒ်ကီၢ်အံၣ်စရ့လးကဲထီၣ်ဒံးဘၣ်န့ၣ်နီၤ ကီၢ်အံၣ်စရ့လးတၢ်လီၢ်န့ၣ် အိၣ်ဝဲဒၣ်ပှၤပလ့စတၢ်ဖိတဖၣ်န့ၣ်မ့ၢ်နီၤ. အဃိသတးန့ၣ် ဖဲလၢပှၤဒုးအိၣ်ထီၣ်အဝဲသ့ၣ်ထံကီၢ်န့ၣ် အဝဲသ့ၣ်နီၣ်စံၣ်ထီၣ်ကွံာ်ဒၣ်ပှၤပလ့စတၢ်ဖိတဖၣ်နီၤ မၤလီၤပှီၢ်ကွံာ်အဟံၣ်အဃီသ့ၣ်မတၤသ့ၣ်ဒီး ပလ့စတၢ်ဖိစံၣ်ဖျိးထီၣ်ကွံာ်ဒီးကဲထီၣ်ဝဲဒၣ်ဘၣ်ကီဘၣ်ခဲန့ၣ် အိၣ်လၢအကကွဲၢ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်န့ၣ် ထံၣ်ဝဲဒၣ် အံၣ်စရ့လးဒ်အမ့ၢ်ဝဲဒၣ်အဝဲသ့ၣ်ဒုၣ်ဒါနီၤ. အဃိသတးန့ၣ်နီၤ အဝဲန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်သးခုတခါ ဘၣ်ဆၣ်ဒီးနီၤ တမ့ၢ်စ့ၢ်ကီးတၢ်သးခုလၢပှၤကိးဂၤဒဲးအဂီၢ်ဘၣ်နီၤ. ဒီးခဲအံၤပကကွၢ်ဝဲဒၣ်အဝဲန့ၣ် ဟီၣ်ခိၣ်ဂီၤတစဲးဖိမ့ၢ်နီၤ ဒ်သိးပကနၢ်ပၢၢ်ဝဲဒၣ် ထံကီၢ်တဖၣ်န့ၣ် အိၣ်သူၣ်လီၤသးဒ်လဲၣ်ဒီးဘၣ်မနုၤဃိအထီဒုၣ်ဒါလဲၣ်န့ၣ် ဟီၣ်ခိၣ်ဂီၤန့ၣ်မ့ၢ်တၢ်ရ့ဒိၣ်မ့ၢ်နီၤ. ဒီး ဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ ကီၢ်အံၣ်စရ့လးအိၣ်ဖဲလဲၣ်. တၢ်တဒူၣ်အံၤန့ၣ်နီၤ ပှၤအရၢအဘီအမုၢ်တဖၣ်နီၤ အဝဲအံၤန့ၣ်ကဲဒၣ် ကီၢ်အဲၤကူပတူးနီၤ Egypt ကီၢ်အဲၤကူပတူးနီၤ အဝဲန့ၣ်အဝ့ၢ်ခိၣ်န့ၣ် Cairo နီၤ ဝ့ၢ်ခိၣ်. ဒီးအဝဲအံၤန့ၣ်နီၤ နကထံၣ်ဘၣ်ဒၣ်ကီၢ်အံၣ်စရ့လးနီၤ ကီၢ်အံၣ်စရ့လးန့ၣ် ဆံးဆံးဖိတက့ၢ်လီၤနီၤ. ဒီး အဝဲအံၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်ယရူၤၡလ့ၣ်နီၤ. ဒီးယရူၤၡလ့ၣ်န့ၣ် တမ့ၢ်ဝဲဒၣ်ကီၢ်အံၣ်စရ့လးအဝ့ၢ်ခိၣ်ဘၣ်နီၤ, မ့ၢ်ဝဲဒၣ်ဝ့ၢ်စီဆှံတဖျၢၣ်လၢအဝဲန့ၣ် တၢ်ဘူၣ်တၢ်ဘါဒိၣ်အမုၢ်အါကလုာ်န့ၣ် ပာ်လုၢ်ပာ်ပှ့ၤဝဲနီၤ. ဒီးအံၣ်စရ့လးဝ့ၢ်ခိၣ်အီၤဒ်န့ၣ်မ့ၢ်ဒၣ် Tel Aviv မ့ၢ်နီၤ, Tel Aviv. ဒီးအဝဲအံၤန့ၣ်မ့ၢ်ဒၣ် Jordan နီၤ, ဝ့ၢ် Jordan. ဒီးအဝဲအံၤန့ၣ် Lebanon နီၤ, Lebanon အိၣ်ဝဲဒၣ်တီတီဒီးအဝဲန့ၣ် နထံၣ်အံၣ်စရ့လးဒီး အဝဲန့ၣ်ကီၢ်အံၣ်စရ့လးမ့ၢ်ဧါ, ဒီးအဝဲန့ၣ်ကီၢ် Lebanon မ့ၢ်နီၤ, Lebanon, ဒီးဝ့ၢ်ခိၣ် Beirut န့ၣ်အိၣ်ဖဲလီၤနီၤ. အဃိသတးန့ၣ် အိၣ်ဘူးလိာ်သးဒ်န့ၣ်အသိး Syria နီၤ, လၢအမ့ၢ်ဒၣ်ကီၢ်စူရံ, ဒီးအဝဲန့ၣ်ဝ့ၢ်ခိၣ် Damascus နီၤ, Jordan ဝ့ၢ်ခိၣ်ဒ်န့ၣ် Amman, Baghdad နီၤ, Iraq, Iraq အဝ့ၢ်ခိၣ် Baghdad, ဒီးအဝဲအံၤန့ၣ်မ့ၢ်ဒၣ် Kuwait နီၤ. Kuwait န့ၣ်လၢအခံဆံတဘ့ၣ်, တၢ်တဘ့ၣ်န့ၣ်ကဲဝဲဒၣ် Saudi Arabia နီၤ. Saudi Arabia န့ၣ် မဟါကတနံၤပတဲအဂ့ၢ်န့ၣ် သုကနၣ် မ့ၢ်ဝဲဒၣ်ထံကီၢ်လၢအဒိၣ်ကတၢၢ် 14 ဘ့ၣ်တဘ့ၣ်လၢဟီၣ်ခိၣ်ချၢမ့ၢ်ဧါ. နကွၢ်စၢ်လၢအဝဲန့ၣ် ဘီမုၢ်နီၤ, ထံကီၢ်လၢအအိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးအကျါန့ၣ် Saudi Arabia န့ၣ် အဒိၣ်ကတၢၢ်လဲၢ်ကတၢၢ်နီၤ. ဘၣ်ဆၣ်ဒီးနီၤ 95 မျးကယၤန့ၣ် မ့ၢ်ဝဲဒၣ်မဲမုၢ်ခိၣ်မ့ၢ်နီၤ. အဃိသတးန့ၣ် ပှၤနီၣ်ဂံၢ်အိၣ်တစဲးဖိလီၤ. ဒီးအဝဲအံၤန့ၣ် မ့ၢ်ဝဲဒၣ် Persia Gulf နီၤ, Persia အဝဲန့ၣ်ပီၣ်လဲၣ်ကီၢ်, ဘျီဒ်န့ၣ် Qatar ဝ့ၢ် ထံကီၢ်အဝ့ၢ်လၢအမ့ၢ်ဝဲဒၣ် Doha နီၤ, Bahrain, ဒီးအဝဲအံၤန့ၣ်မ့ၢ်ဝဲဒၣ် UAE နီၤ, United Arab Emirates နီၤ, ဒီးအဝဲအဝ့ၢ်ခိၣ်န့ၣ်မ့ၢ်ဝဲဒၣ် Abu Dhabi နီၤ, Abu Dhabi, ဒီးစီၤပၤလၢအမ့ၢ်ဝဲဒၣ် Sheikh Mohammed bin Zayed န့ၣ် အဝဲအိၣ်ဝဲဒၣ်လၢ Abu Dhabi မ့ၢ်နီၤ. ဒီးလၢ Dubai န့ၣ် စီၤပၤအဒီပုၢ်ဝဲၢ်ဒီးဝဲလီၤဆီဆီတဂၤပၢအီၤမ့ၢ်နီၤ. အဝဲန့ၣ် Dubai န့ၣ်မ့ၢ်ဝဲဒၣ် ဝ့ၢ်ဖးဒိၣ်တဖျၢၣ်, တမ့ၢ်ဝဲဒၣ်ဝ့ၢ်ခိၣ်ဘၣ်, ဘၣ်ဆၣ်ဒီးမ့ၢ်ဝဲဒၣ်အဝဲသ့ၣ်ဝ့ၢ်ဖးဒိၣ်တဖျၢၣ်လၢ အမံၤဟူသၣ်ဖျါလၢဟီၣ်ခိၣ်ချၢမ့ၢ်နီၤ, လၢအလဲၤထီၣ်လဲၤထီအဃိနီၤ. ဒီး Oman နီၤ, Yemen နီၤ, ဒီးနကွၢ်စၢ်အဝဲအံၤန့ၣ်မ့ၢ်ဝဲဒၣ်ပီၣ်လဲၣ်ဂီၤနီၤ, ဒီးထံကီၢ်နီၤ, ထံကီၢ်တဘ့ၣ်န့ၣ် ထီဒါဒီးအံၣ်စရ့လးနီၤ, Lebanon ထီဒါအံၣ်စရ့လး, Jordan ထီဒါအံၣ်စရ့လး, Syria နီၤ, ကီၢ်စူရံထီဒါအံၣ်စရ့လးနီၤ, ဒီးအဝဲန့ၣ် Saudi Arabia ထီဒါအံၣ်စရ့လးနီၤ, ဒီး UAE န့ၣ် ထီဒါအံၣ်စရ့လးနီၤ, ဘၣ်ဆၣ်ဒီးမၤတၢ်ဃူတၢ်ဖိးလံ. အဃိသတးန့ၣ် နကွၢ်စၢ်ထံကီၢ်ဆံးဆံးဖိတဘ့ၣ်ဝဲန့ၣ် အိၣ်ကဝီၤဃာ်ဒီးအဒုၣ်ဒါနီၤ, ဘၣ်ဆၣ်ဒီးနီၤ အဝဲသ့ၣ်ဆၢထၢၣ်ဝဲဒၣ်န့ၣ်နီၤ, ခီၣ်ဆၢဝဲဒၣ်ဒုၣ်ဒါန့ၣ်ဒီး အဝဲန့ၣ်အိၣ်မူဝဲဒၣ်သ့နီၤ. အဃိသတးန့ၣ်နီၤ ပှၤအံၣ်စရ့လးဖိတဖၣ်လဲၤထီၣ်လဲၤထီဆံးအါလဲၣ်န့ၣ်နီၤ, နကွၢ်လၢအဝဲသ့ၣ်ဟီၣ်ခိၣ်ဂီၤဖီခိၣ်န့ၣ် နတဲဘၣ်လီၤနီၤ. ဘၣ်မနုၤဃိလဲၣ် အိၣ်ကဝီၤဃာ်သးလၢဒုၣ်ဒါဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် လဲၤထီၣ်လဲၤထီစ့ၢ်ကီးလီၤလၢ technology တပၤဒီးမုၢ်ကျိၤဝဲၤကွာ်တပၤနီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ ကီၢ်အံၣ်စရ့လးအဝဲန့ၣ် ဒီး UAE မၤဝဲဒၣ်တၢ်မုာ်တၢ်ခုၣ်အဂ့ၢ်နီၤ. အဃိသတးန့ၣ် ထံဒိၣ်ကီၢ်လဲၢ်တနီၤဒ်န့ၣ် တဲဝဲဒၣ်လၢအဝဲအံၤန့ၣ်မ့ၢ်ဝဲဒၣ် တၢ်ကပီၤအဆိကတၢၢ်လၢ အဝဲန့ၣ် တၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးအဂီၢ်နီၤ. ဒီးခါဆူညါန့ၣ်နီၤ ဘၣ်သ့ၣ်သ့ၣ်ထံဂုၤကီၢ်ဂၤစ့ၢ်ကီးကမၤ ထံဂုၤကီၢ်ဂၤလၢအဒုးဝဲဒၣ်ဒီးအဝဲန့ၣ် အံၣ်စရ့လးစ့ၢ်ကီးကမၤဝဲဒၣ်တၢ်ဃူတၢ်ဖိးသ့ၣ်သ့ၣ်နီၤ. Okay နီၤ, စံးဘျုးလၢတၢ်ကစီၣ်ဝဲအံၤ ကဲဘျုးလၢသုဂီၢ်နီၤ, ဒီးတၢ်ခံယိာ်ထီၣ်လံအဃိသတးန့ၣ်နီၤ, စံးဘျုးသုဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ, ဒီး တၢ်လၢသုအဲၣ်ဒိးသ့ၣ်ညါမ့ၢ်အိၣ်န့ၣ်နီၤ ကွဲးလီၤလၢ comment လီၤဒီး ယကဃိထံသ့ၣ်ညါအထီၣ်ဒီးဟ့ၣ်ခီဟ့ၣ်နီၤသုနီၤ. ဒီးယနၢ်ပၢၢ်လၢဒီပုၢ်ဝဲၢ်တနီၤမၢယတဲပၠးဒၣ် El Chapo အဂ့ၢ်န့ၣ်နီၤ ဖးယံာ်လံဒီး ခဲအံၤန့ၣ် ယဃိထံသ့ၣ်ညါဘၣ်ဖၢနီၤ, ခဲမုၢ်ဆ့ၣ်န့ၣ် ယကတဲပၠးသု El Chapo အဂ့ၢ်နီၤ. အဝဲမ့ၢ်ဝဲဒၣ် အဝဲန့ၣ်တၢ်မူၤတၢ်ဘှီးအစီၤပၤနီၤ လၢပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်နီၤ, အဝဲရၤလီၤတၢ်မူၤတၢ်ဘှီးလၢဟီၣ်ခိၣ်ဒီဘ့ၣ်လီၤနီၤ, global လီၤ. အဃိသတးန့ၣ် ပကကနၣ်ဝဲဒၣ်အဂ့ၢ်ခဲမုၢ်ဆ့ၣ်နီၤ, ဒီးတဘၣ်သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ. တနံၤညါအံၤန့ၣ် ပကမၤဝဲဒၣ် subscriber န့ၣ် ကထီၣ်ဘးဝဲဒၣ်လၢ 10000 မ့ၢ်နီၤ. ခဲအံၤန့ၣ် ဝဲဒၣ် 8000 ဘျဲၣ်လံအဃိသတးန့ၣ် သုကဘၣ်မၤစၢၤယၤမ့ၢ်နီၤ. အဃိသတးန့ၣ် စံးဘျုးသုဒိၣ်မး နၤလၢဂ့ၤကိးဂၤဒဲးနီၤ. Bye bye.